ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမ့ၤ 16 သီနီၤ 2024 နံၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤယကတဲဘၣ်တၢ်ကစီၣ်အခိၣ်တီအိၣ်ဝဲဒၣ်ခံထံၣ်နီၤ. တထံၣ်န့ၣ်မ့ၢ်လၢသုးက့လွံၢ်နီၤ, ယ့ၤဖၠူၤကီၢ်ဆၣ်အပူၤနီၤ KTLA သုးပာ်ဖှိၣ်နုာ်လီၤခးဝဲဒၣ်ဒုၣ်ဒါ, ဒုၣ်ဒါသံဝဲဒၣ်ခံဂၤ တၢ်ကစီၣ်ပာ်ဖျါတခါနီၤ. ဒီးလၢယ့ကီၢ်ဆၣ်အကိပူၤနီၤ ဖဲကျဲမုၢ်ဖးဒိၣ်နီၣ်ဂံၢ် 8 ကျဲအကျိၤန့ၣ် ယ့ဘလူဖီၣ်န့ၢ်ဝဲဒၣ်ဒုၣ်ဒါသုးမီၤစိရိၤသုးသရၣ်အဖိခွါတဂၤ တၢ်ကစီၣ်ပာ်ဖျါနီၤ, မ့ၢ်ဝဲတၢ်ကစီၣ်ခံခါအံၤလီၤနီၤ. ဖဲယ့ၤဖၠူၤကီၢ်ဆၣ်အကိပူၤနီၤ ဒုၣ်ဒါသုးမီၤစိရိၤပဝဲတၢ်ပၢဆှၢကရူၢ်ကရၢသ့ၣ်တဖၣ်နီၤ တၢ်ခးလိာ်သးကဲထီၣ်ဝဲခံဘျီအိၣ်ဝဲဒီးနီၤ ဒုၣ်ဒါသုးမီၤစိရိၤပှၤသံဝဲခံဂၤ တၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဒိၣ် ယ့ၤဖၠူၤကီၢ်ဆၣ်အကိပူၤနီၤ ဒုၣ်ဒါသုးမီၤစိရိၤအသုးဒီးပဝဲဒၣ် တၢ်ပၢဆှၢကရူၢ်ကရၢသုးပာ်ဖှိၣ်တဖၣ် ခးလိာ်သးဒီးဒုၣ်ဒါသုးမီၤစိရိၤကဲထီၣ်ဝဲသးခံဘျီအိၣ်ဝဲဒၣ်ဒီးနီၤ ဒုၣ်ဒါသုးမီၤစိရိၤပှၤသံဝဲဒၣ်ခံဂၤ အိၣ်ဝဲဒၣ်အဂ့ၢ်န့ၣ် မ့ၢ်ဝဲလၢဒဝဲၢ် ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ, ဒဝဲၢ်အမျိုးသားလွတ်မြောက်ရေးတပ်မတော်မနီၤ, ဒဝဲၢ်နီၤ ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လၢအပူၤကွံာ်လါမ့ၤ 7 သီနီၤ ဖဲမုၢ်ဟါလီၤခီ 3 နၣ်ရံၣ်တခီအဆၢကတီၢ် ဖဲယ့ၤဖၠူၤကီၢ်ဆၣ်အကိပူၤဖဲကလ့ၤအဝ့ၢ် ဒုၣ်ဒါသုးမီၤစိရိၤအိၣ်ဆီလီၤသး မ့ၢ်လၢခီၣ်ချ့သုးရ့ၣ် ခမရ 41 ဝးနီၤ 410 နီၤ အသုးရ့ၣ်န့ၣ် ဒုၣ်ဒါသုးမီၤစိရိၤ အပှၤသုးဖိဒီးပဝဲဒၣ်တၢ်ပၢဆှၢကရူၢ်ကရၢသုးတဖၣ်လဲၤနုာ်လီၤ ရှဲလဲမၤပျီဝဲတၢ်ဆၢကတီၢ် ဘၣ်တိသဂၢၢ်လိာ်သးဖဲ စ့ဘၤသဝီနီၤ ဖဲတၢ်သွၣ်ခိၣ်အဂီၤထံးန့ၣ်နီၤ တၢ်ခးလိာ်သးကဲထီၣ်ဝဲဒၣ် ကတံာ်တာ်ဝဲမံးနံး 10 ဃၣ်ဃၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ခးလိာ်သးဝဲန့ၣ်န့ၣ် ဒုၣ်ဒါသုးမီၤစိရိၤ တၢ်ခးလိာ်သးန့ၣ် ကဲထီၣ်ဝဲဖဲ ကလ့ၤအဝ့ၢ်နီၤ, မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤ ခီၣ်ချ့သုးရ့ၣ် ခမရ 41 ဝးနီၤ အသုးရ့ၣ်န့ၣ်နီၤ ဘၣ်ဝဲဒၣ်ဒုၣ်ဒါသုးမီၤစိရိၤအပှၤသုးဖိ သုးသရၣ်နီၤ တၢ်ကၢ်ကံတဂၤ အသုးသရၣ်တဂၤ ဘၣ်ဒိဝဲဒၣ်နးနးကလဲာ်န့ၣ် အဝဲ ကူစါယါဘျါသးအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်လၢလါမ့ၤ 8 သီ မုၢ်ဟါလီၤ 4 နၣ်ရံၣ်တခီ 4 နၣ်ရံၣ်အဆၢကတီၢ်နီၤ ဒီးဒုၣ်ဒါသုးမီၤစိရိၤ ခမရ 41 ဝးအသုးရ့ၣ်န့ၣ်နီၤ အပှၤသုးဖိတဖၣ်ဒီးပဝဲဒၣ်တၢ်ပၢဆှၢကရူၢ်ကရၢ ဘၣ်တိသဂၢၢ်လိာ်သးဒီးဖဲ စ့ဘၤသဝီနီၤ ဖဲ NY နီၤ NY တၢ်လီၢ်န့ၣ် ဒုၣ်ဒါသုးမီၤစိရိၤန့ၣ် တၢ်ဟဲထုးဝဲထံတစဲးနီၤ, ပှၤဒီးထံခါအံၤထံလီၤသံးသ့ၣ်မနုၤသ့ၣ်မးနီၤ, ထံလီၤသံးအဃိန့ၣ် အဝဲဟဲထုးအီၣ်ဝဲထံတစဲးအဆၢကတီၢ်န့ၣ် ဟဲဝဲဒၣ်အနီၣ်ဂံၢ်နီၣ်ဒွးဝဲဂၤ 10 နီၤ, ကန့ၣ်ဘၣ်တိသဂၢၢ်ဝဲဒၣ်ဒီးပဝဲဒၣ်တၢ်ပၢဆှၢကရူၢ်ကရၢဖဲန့ၣ် တၢ်လုၢ်နီၣ်ခးဝဲန့ၣ် သ့ၣ်ညါဘၣ်လၢနီၤ, ဒီးပှၤလဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤန့ၣ် ခံခီခံပၤတၢ်ခးလိာ်သးန့ၣ် ကတံာ်တာ်ညီဝဲဒၣ် မံးနံး 40 ဃၣ်ဃၣ်ညါနီၤ, ကန့ၣ်အသိးဒုၣ်ဒါသုးမီၤစိရိၤ 410 အပှၤသုးဖိန့ၣ် တၢ်လီၢ်တတီၤန့ၣ် သံဝဲဒၣ်ခံဂၤ ဒီးဘၣ်ဒိဝဲတဂၤ နးနးကလဲာ်အိၣ်န့ၣ် သ့ၣ်ညါဘၣ်န့ၣ်လီၤနီၤ, ဒီးတၢ်လဲၤနုာ်လီၤခးတၢ်န့ၣ် မ့ၢ်ဝဲဒၣ်သုးပာ်ဖှိၣ်န့ၣ် မ့ၢ်ဝဲဒၣ်လၢ DNLA နီၤ, ဒဝဲၢ်နီၤ ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး KTLA နီၤ, ကီၢ်သူလ့ၤ Army နီၤ, ကီၢ်သူလ့ၤသုးမုၢ်ဒိၣ်ဒီး ရွှေဘီလုံးနီၤ, ကမျၢၢ်တၢ်ဒီသဒၢသုးမုၢ်ဒိၣ် သုးပာ်ဖှိၣ်လၢကိးဝဲဒၣ်လၢ SBL နီၤ, သုးပာ်ဖှိၣ်သုးသၢဖုမးနီၤ, သုးသၢဖုပာ်ဖှိၣ်မၤသကိးဝဲဒၣ်န့ၣ် နုာ်လီၤခးဝဲဒၣ်န့ၣ် ဒီးပဝဲဒၣ်သုးပာ်ဖှိၣ်တကပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်ဒီး ဂ့ၤလီၢ်ခံန့ၣ်ဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ခးလိာ်သးကဲထီၣ်ခံတီၤလၢလါမ့ၤ 7 သီန့ၣ် ခးဝဲဒုၣ်ဒါသုးမီၤစိရိၤဘၣ်ဒိဝဲတဂၤနးနးကလဲာ်နီၤ, လၢခံ 8 သီန့ၣ် ခးဝဲဒၣ်ဖဲဒုၣ်ဒါသုးမီၤစိရိၤဟဲထုးဝဲထံ ဖဲသဝီ လိဘံၤနီၤ သဝီအဆၢကတီၢ်ခါန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံဝဲဒၣ်ခံဂၤနီၤ ဘၣ်ဒိဝဲဒၣ်တဂၤ နးနးကလဲာ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. သုးလၢလဲၤပာ်ဖှိၣ်မၤသကိးလဲၤခးတၢ်န့ၣ် မ့ၢ်ဝဲဒၣ် KTLA န့ၣ် ကီၢ်သူလ့ၤသုးမုၢ်ဒိၣ်တီခိၣ်ရိၣ်မဲဒီး DNLA နီၤ ဒဝဲၢ်ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ ဒီးရွှေဘီလုံးနီၤ ကမျၢၢ်တၢ်ဒီသဒၢသုးမုၢ်ဒိၣ် သုးသၢဖုပာ်ဖှိၣ်မၤသကိးဝဲလဲၤခးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. KTLA အတၢ်ကစီၣ်န့ၣ် လီၤမၢ်ဖးယံာ်ဖးကၠီလံနီၤ, ပှၤပၢၢ်ထီၣ်ခဲအံၤနီၤ ပာ်ဖှိၣ်မၤသကိးဝဲဒၣ်ဒီး DNLA နီၤ, ဒီးကမျၢၢ်တၢ်ဒီသဒၢသုးမုၢ်ဒိၣ်လၢ SBL ဒီး KTLA ဂီၤန့ၣ် ဟူးဂဲၤဖဲသုးက့လွံၢ်ဂီၤန့ၣ် မ့ၢ်ပာ်ဖှိၣ်မၤသကိးဝဲဒၣ်ဒီး တဲ KNLA ဂီၤန့ၣ် KNLA တတူၢ်လိာ်ဘၣ်ဘၣ်နီၤ, ဒ်သိးတၢ်ကစီၣ်ပာ်ဖျါအသိးန့ၣ် ပှၤလဲၤလၢအကျါတန့ၢ်ဘၣ်ဂီၤန့ၣ်ဒီး ကဘၣ်မၤဝဲတဂၤလၢ အသနၢၣ်ဒၣ်ဝဲနီၤ, မ့ၢ်ခးဒုၣ်ဒါသုးမီၤစိရိၤဘၣ်လံမးနီၤ, ဖဲကၢ်ဟူးဂဲၤဝဲသ့တမံၤဒီး ကၢ်မၤဝဲဒီး ခးဝဲဒီး ဒုၣ်ဒါသုးမီၤစိရိၤသံကီးမးနီၤ, အဲၣ်ဒိးတဲကန့ၣ်မးနီၤ, မ့ၢ်တၢ်ကစီၣ်လၢအမုာ်လီၤနီၤ. ဒီးကစဲးတဲဘၣ်ဘၣ်ဒီးလၢ ယ့နီၤ, ယ့ကီၢ်ဆၣ်နီၤ ဖဲကျဲမုၢ်ဖးဒိၣ်နီၤ ပြည်ထောင်စု ကျဲမုၢ် 8 မ့ၢ်နီၤ နဘၢ ကျဲမုၢ်နီၣ်ဂံၢ် 8 န့ၣ်နီၤ ဒုၣ်ဒါသုးမီၤစိရိၤ ခီၣ်ချ့သုးရ့ၣ် ခမရ 587 အသုးရ့ၣ် အသုးသရၣ် အဖိခွါတဂၤနီၤ တၢ်ကၢ်ကံအဖိခွါ တၢ်ကၢ်ကံအသးမ့ၢ်နီၤ တၢ်ကၢ်ကံသုးသရၣ်အဖိခွါတဂၤ ယ့ဘလူသုးကရၢဖီၣ်သမူန့ၢ်ဝဲတၢ်ကစီၣ်ပာ်ဖျါနီၤဒီးသမံသမိးဝဲနီၤ တလၢကီၢ်ဆၣ်ဖဲယ့ကီၢ်ဆၣ် ပြည်ထောင်စု ကျဲမုၢ်ဖးဒိၣ်နီၣ်ဂံၢ် 8 မ့ၢ်နီၤ ယ့ဘလူသ့ၣ်တဖၣ်န့ၣ် လဲၤနုာ်လီၤသမံသမိးဝဲတၢ်ဆၢကတီၢ်အခါန့ၣ်နီၤ ဖီၣ်န့ၢ်ဝဲဒၣ်သုးသရၣ်အဖိခွါတဂၤနီၤ တခိၣ်န့ၣ်ဖီၣ်န့ၢ်ဝဲဒၣ် ကွၢ်လၢ phone မ့ၢ်နီၤ ထံၣ်ဝဲလၢ phone မ့ၢ်နီၤ ကွၢ်လၢ phone န့ၣ် အိၣ်ဒီးသုးဟံၣ်ဖိဃီဖိတၢ်ပနီၣ်မၤဃးဒီဒူၣ်ဒီထၢကန့ၣ်အဃိန့ၣ် သမံသမိးကွၢ်ဝဲလီၤဒီး ပှၤသမံသမိးဝံၤလီၤ အဝဲသဲဝဲလၢသးဝဲန့ၣ် သးကဲဝဲဒၣ် သုးသရၣ်တဂၤအဖိခွါ အိၣ်ဝဲဒၣ်န့ၣ် ယ့ဘလူသုးကရၢသ့ၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ လၢလါမ့ၤ 14 သီနီၤ ယ့ဘလူသုးကရၢသ့ၣ်တဖၣ်လဲၤနုာ်လီၤသမံသမိးတၢ်ဖဲကျဲမုၢ်ဖးဒိၣ်အဆၢကတီၢ်န့ၣ်နီၤ အဝဲဒၣ်ဖီၣ်သုဝဲဒၣ် သုးသရၣ်အဖိခွါတဂၤမ့ၢ်နီၤ ဖီၣ်သမံသမိးဝဲဝံၤအလီၢ်ခံဘျီဒီး သ့ၣ်ညါဝဲလၢတၢ်တဂၤမ့ၢ်ဝဲဒၣ်သုးသရၣ်အဖိခွါန့ၣ်လီၤ လၢအ phone န့ၣ် အိၣ်ဝဲဒၣ်ဒီးသုးဟံၣ်ဖိဃီဖိတၢ်ဂီၤတၢ်ဖၣ်အိၣ်အါဂီၢ်နီၤ ဒီးသုးခိၣ်သုးနၢ်အဂီၢ်ဒီး အဝဲဒၣ်သုးခိၣ်သုးနၢ်သ့ၣ် အဝဲဒၣ် phone number သ့ၣ်တဖၣ်နီၤ တၢ်ထံၣ်န့ၢ်ဝဲဒၣ်န့ၣ် ယ့ဘလူ သုးအခိၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ ဒီးတၢ်ဖီၣ်န့ၢ်ဝဲဒၣ် ပှၤသုး အဝဲဒၣ် သုးသရၣ်အဖိခွါတဂၤအံၤမ့ၢ်နီၤ နာ်က့တမၤဝဲဒၣ်နီတမံၤဘၣ်နီၤ မ့မ့ၢ်လၢဒုၣ်ဒါသုးမီၤစိရိၤပၤန့ၣ် မ့ၢ်ဖီၣ်န့ၢ်ဝဲဒၣ် ပဝဲဒၣ်ပတၢ်ပၢဆှၢကရူၢ်ကရၢဟံၣ်ဖိဃီဖိနီၤ အမိၢ်ဂ့ၤအပၢ်ဂ့ၤအပုၢ်ဂ့ၤဝဲၢ်ဂ့ၤတဂၤဂၤန့ၣ် မ့ၢ်ဖီၣ်န့ၢ်န့ၣ်ယါ သမံသမိးလီၤန့ၣ် လၢခံကတၢၢ်န့ၣ် မၤဆူးမၤဆါဒီးမၤသံဝဲဒၣ်အိၣ်ဝဲဒၣ်န့ၣ်လီၤနီၤ မ့မ့ၢ်လၢပဝဲဒၣ်ပဖီၣ်န့ၢ်အဝဲဒၣ် ဒုၣ်ဒါသုးမီၤစိရိၤအဟံၣ်ဖိဃီဖိဘၣ်ဆၣ်သနာ်က့န့ၣ် ကသမံသမိးဝဲမူနီၢ်နီၢ်ဝံၤလီၤဒီး တမၤဆူးမၤဆါမၤအၢမၤနးနီတပူၤဘၣ်နီၤ အဝဲဒၣ်ယ့ဘလူအခိၣ်စံးဝဲဒၣ်န့ၣ်လီၤနီၤ ဒီးတၢ်အဂ့ၢ်တၢ်ကျိၤကသ့ၣ်ညါဘၣ်အဂီၢ်န့ၣ် ဖီၣ်ဝဲဒၣ်ဒီးသုးသရၣ်အဖိခွါတဂၤန့ၣ် ကသမံသမိးလီၤတံၢ်လီၤဆဲးမ့ၢ်နီၤ မ့ၢ်တၢ်အိၣ်တၢ်ကၠီအလဲၤက့ၤဝဲန့ၣ် အဝဲဒၣ်တၢ်ဂ့ၢ်တၢ်ကျိၤကလဲၣ်ကလဲၣ်မ့ၢ် သမံသမိးဝဲနီၤ ပာ်ဖျါဝဲဒၣ်န့ၣ်လီၤနီၤ ဒီး မ့မ့ၢ်လၢဒုၣ်ဒါသုးမီၤစိရိၤတခီန့ၣ် မ့ၢ်ဖီၣ်ချုးဝဲဒၣ် ပဝဲဒၣ် ပှၤတၢ်ပၢဆှၢဖိကရူၢ်ကရၢန့ၣ်မး ဟံၣ်ဖိဃီဖိန့ၣ် အဝဲဒၣ်မၤဆူးမၤဆါဝဲနီၤ မၤဆူးမၤဆါဝဲ မၤဖှီၣ်မၤနးဝဲဒ်သိး အဝဲဒၣ်သးသဟီၣ်ကလီၤစၢ်အဃိန့ၣ် မၤအၢမၤနးဝဲမ့ၢ်မ့ၢ်နီၤ ဒီးလၢခံကတၢၢ်န့ၣ် လိၤတလိၤန့ၣ် မၤသံဝဲမ့ၢ်နီၤ ယ့ဘလူစံးဝဲဒၣ်န့ၣ်လီၤနီၤ ကန့ၣ်အဃိန့ၣ် ခဲန့ၣ် ဖီၣ်န့ၢ်ဝဲဒၣ် သုးသရၣ်အဖိခွါတဂၤဃီန့ၣ် အဝဲဒိဘၣ်ဒီးတၢ်ဂီၤမူမတၤမ့ၢ်နီၤ ဒီးလၢရၤလီၤဝဲတၢ်ဂီၤမူ video သ့ၣ်တဖၣ် ပာ်ဖျါန့ၣ်လီၤနီၤ ဘၣ်မနုၤလဲၣ်အဃိန့ၣ် သုးသရၣ်အဖိခွါန့ၣ် ကဲဝဲဒၣ်ကမျၢၢ်ဖိတဂၤက့မ့ၢ်နီၤ အဟဲထီၣ်ဝဲလၢကမျၢၢ်အကျါအဃိန့ၣ် မ့ၢ်ကမျၢၢ်ဖိတဂၤအဃိန့ၣ် ဒ်သိးကမျၢၢ်တဂၤအသိးန့ၣ် အဝဲသ့ၣ်ကရ့ဝဲ အဝဲဒၣ် ကရ့ဝဲလၢကပာ်ဝဲဒ်ကမျၢၢ်တဂၤမ့ၢ်နီၤ တမၤအၢမၤနးဘၣ်နီၤ ကသမံသမိးဝဲဒၣ် တၢ်မ့ၢ်ထံၣ်ဝဲဒၣ်ကမူကမၣ်တမံၤမံၤဒီး ကဟံးဝဲရ့မ့ၢ်နီၤ မ့ၢ်တထံၣ်ကမူကမၣ်နီတမံၤဘၣ် အိၣ်လၢလဲၤတၢ်က့ၤလၢလၢယုၢ်ယုၢ်န့ၣ်ဃီဒီး ယ့ဘလူန့ၣ် တမၤအၢမၤနးနီတမံၤဘၣ်နီၤ ကန့ၣ် ယ့ဘလူန့ၣ် အဝဲဒၣ် ပာ်ဖျါဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ တၢ်ကစီၣ်န့ၣ် ကွဲးဖုၣ်ဖုၣ်ကိာ်ဖိနီၤ တၢ်ကစီၣ်န့ၣ်ထံၣ်လၢမဟါလံနီၤ တၢ်ကစီၣ်န့ၣ် ဖီၣ်စလီၤဝံၤဖီၣ်လီၤက့ၤကန့ၣ်အဃိန့ၣ် ဘၣ်မနုၤလဲၣ် တၢ်ကစီၣ်န့ၣ် အတၢ်ဘၣ်ဘျးလၢ ပမ့ၢ်ဖီၣ်န့ၢ်ဝဲဒၣ် ဒုၣ်ဒါသုးမီၤစိရိၤန့ၣ် ပတမၤအၢမၤသီဘၣ်နီၤ မ့ၢ်ဒုၣ်ဒါသုးမီၤစိရိၤ မ့ၢ်ဖီၣ်န့ၢ်ဝဲဒၣ်ပပှၤသ့ၣ်တဖၣ်နီၤ အဝဲဒၣ်ပှၤ တၢ်ပၢဆှၢအပှၤ တၢ်ပၢဆှၢဖိအဟံၣ်အဖိဃီဖိမ့ၢ်နီၤ သမံသမိးဝဲမၤအၢမၤနးဝဲမၤသံမၤဆါဝဲကန့ၣ်အဃိန့ၣ် တၢ်ကစီၣ်န့ၣ် အဝဲဒၣ် အတၢ်ဂ့ၢ်တၢ်ကျိၤကန့ၣ်အဃိန့ၣ် အဝဲ post လီၤဖီၣ်လီၤက့ၤဝဲန့ၣ် ယတဲပၠးမိၢ်ပၢ်သရၣ်သမါလၢနီၤ ပမၤတၢ်ပၢဆှၢနာ်က့ ပဘၣ်မၤလၢဘၣ်န့ၣ် အဖိသဲစးတၢ်ဘျၢယမ့ၢ်နီၤ ပတမၤနၢ်ကၠိဘၣ် မ့မ့ၢ်လၢ တသ့ၣ်ညါဘၣ်နီၤ မ့မ့ၢ်လၢဒုၣ်ဒါသုးမီၤစိရိၤန့ၣ် ပှၤမ့ၢ်ပာ်လီၤတၢ်စုကဝဲၤတပာ်လီၤဘၣ်သ့ၣ်တဖၣ်န့ၣ်ယါ မ့ၢ်ဘၣ်လၢပဝဲဒၣ်သုးက့ 5 တကပၤန့ၣ် မ့ၢ်တပာ်လီၤဘၣ်ဒုး လၢခံကတၢၢ် ပမ့ၢ်ထီၣ်ရှဲလဲပျီဒုး တလိၣ်ပာ်မူနီတဂၤဘၣ်နီၤ အဘၣ်နုၤလဲၣ် အဝဲဒၣ်လီၢ်လံၢ်ပှၤမ့ၢ်နီၤ ဒ်သိးလၢဝဲဒၣ်ဖၣ်ပူၣ်လီၢ်ကဝီၤန့ၣ် လီၢ်လံၢ်ပှၤယူၢ်ဒီးနီၣ်တယၢ်ဝါပှၤလဲၤထီၣ်ဘျီခးသံပှၤ ကန့ၣ်အဃိန့ၣ် ပှၤသးတထီဘၣ်နီၤ မ့ၢ်ကန့ၣ်အသိးန့ၣ် ပမ့ၢ်ထီၣ်သ့တၢ်လီၢ်စခါမ့ၢ်ကန့ၣ်ဘျီန့ၣ် တလိၣ်ပာ်မူလၢၤဘၣ်နီၤ နတူၢ်ဘၣ်သံလၢအဃိတစှၤဘၣ်အဃိန့ၣ် နမ့ၢ်ချုးအီၤဘျီန့ၣ် ဒ်နရှဲပျီမ့ၢ်န့ၢ်ဘျီန့ၣ် တလိၣ်ပာ်မူဘၣ် မ့မ့ၢ်လၢယခီဒၣ်လၢနဖီၣ်န့ၢ်အီၤ တမ့ၢ်တသံဘၣ်တခါမး လၢအဖိအလံၤကန့ၣ်အဃိန့ၣ် တၢ်ဘၣ်ဘျးလိာ်သးမး ဘၣ်ဃးလၢတၢ်နိုင်ငံရေး စစ်ရေး နိုင်ငံရေး ယနီၤ ဒ်သိးကန့ၢ်ဝဲ နိုင်ငံရေး အဘျုးအဖှိၣ်တစဲးမှဲအဃိန့ၣ် ကဘၣ်မၤလၢအဂ့ၤကတၢၢ်မးနီၤ ယဆိကမိၣ်ကန့ၣ်မးနီၤ တၢ်ကစီၣ်န့ၣ် အိၣ်ဝဲပှဲၤလီၤနီၤ တၢ်ကစီၣ်န့ၣ်အိၣ်ဒီဒူၣ်ထၢလီၤနီၤ ယဝဲဒၣ်ခဲအံၤန့ၣ် ယတဲဝံၤလိာ်တၢ်ကစီၣ် အဝဲဒၣ်လီၤမူလီၤပံကၠီလၢ internet န့ၣ် လီၤမၢ်ဒီးကၠီလံ ကန့ၣ်အသိးန့ၣ် internet န့ၣ် တစဲးဖိခါန့ၣ် ယတဲပၠးဘၣ် တဲပၠးမိၢ်ပၢ်သရၣ်သမါန့ၣ်လီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤ စံးဘျုးဘၣ်မိၢ်ပၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လၢကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.